နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, ဒီးကညီဖိကိးဂၤဒဲး လၢအဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, စံးဘျုးသုအဒိၣ်အါတလၢတကၠီဘၣ်န့ၣ်လီၤ. တၢ်တနံၤညါလါထီၣ် 9 သီ, 1 တလါ 2026, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢ ကၠီၣ်နူနး F ကွဲးလီၤဝဲဒၣ်ဒ်န့ၣ် လၢ 22 နၣ်ရံၣ်အတီၢ်ပူၤလၢမဟါတနံၤလံ. ဒီးပမ့ၢ်ကွၢ်န့ၣ်လၢ ရ့အိၣ်ဒီးပျၢ်လီၤဝဲက့ၤလၢ TikTok ဒီး ကဖျါထီၣ်ဘၣ်မတၤဒ်လဲၣ်, အဝဲဒၣ်ကတိၤဝဲဒၣ်လၢ video လီၤ. ယကယုၢ်မးအမံၤအခိၣ်တီဒ်အံၤ ဒီပုၢ်ဝဲၢ်သ့ၣ်နီၤ, ယကယုၢ်မးအမံၤအခိၣ်တီလၢ တရူးအတၢ်စုတၢ်ကဝဲၤယီထီၣ်အမဲရကၤအခီၣ်နၢၣ်ခံတတုၤဘၣ်နီၤ, တချုးဘၣ်နီၤ. တရူးအတၢ်စုတၢ်ကဝဲၤ ထိၣ်သတြီၤဒီးအမဲရကၤတၢ်တန့ၢ်ဘၣ်, တဲမးလိၤလိၤဒ်န့ၣ်နီၤ. မ့မ့ၢ်လၢတၢ်ကစီၣ်န့ၣ် အဝဲဒၣ်ကတိၤဝဲဒၣ်ဖးယံၤဖးယီၤလီၤ. တဲဝဲဒၣ်တၢ်အနီၢ်ကီၢ်န့ၣ် ဒ်သိးလၢ တၢ်လီၢ်တၢ်ကျဲလၢ Venezuela အမဲရကၤဆှၢလီၤဝဲဒၣ်အပှၤသုးဖိ Special Commando လၢအမံၤဒိၣ်ခံဖု, ကဘီယူၤတဘျုးခိၣ်ဒီး helicopter တဘျုးခိၣ်, ဒီးလဲၤဝဲဒၣ်လၢ ပကတဲဒ်လဲၣ်နီၤ, လၢကီၢ်ခိၣ် Venezuela အဟံၣ်န့ၣ် ကလၢထီၣ်ဝဲဒီးအမါဒီးတီထီၣ်လၢကဘီယူၤဒီး က့ၤသၢဝဲဒၣ်လၢကီၢ်အမဲရကၤ, ခါအံၤန့ၣ်မ့ၢ် ကလဲၤကလီၤဒၣ်ကဒိးတၢ်ကမၣ်တမံၤမံၤဧါဒီး ပတဲတဘၣ်ဘၣ်. နီၤတၢ်လၢ ပှၤမၤတၢ်ကစီၣ်ပှၤကတိၤစဲတၢ်တဂၤအံၤ တဲဝဲဒၣ်နီၤ, တၢ်အနီၢ်ကီၢ်ဒီးအပှ့ၤလၢအကကွဲၢ်လၢအကလီလီၤ လၢ Venezuela ပှ့ၤဝဲဒၣ် radar လၢကဒီသဒၢထံကီၢ် လၢကီၢ်န့ၣ်ဝ့န့ၣ်ဒီး အနီၢ်ကီၢ်တပှၢ်တၢၢ်န့ၣ် သူအီၤဝဲတန့ၢ်ဘၣ် တဲဝဲဒၣ်. နီၢ်ကီၢ်ဒီးသူဝဲကန့ၢ်, ဘၣ်ဆၣ်နာ်က့ ပကတဲမး အမဲရကၤအတၢ်စုတၢ်ကဝဲၤ အပတီၢ်ထီနီၣ်မ့ၢ်အီၤ, မ့မ့ၢ်လၢ missile လၢကခးကဘီယူၤ ကခးထီၣ်တၢ်လၢ ဖီခိၣ်ဒ့ထီၣ်ဆူတၢ်ဖီခိၣ်န့ၣ် အဝဲန့ၣ် န့ၢ်ဝဲဒၣ်လၢ Russia လၢ Russia, မ့မ့ၢ် radar လၢအမံၤဒိၣ်သၣ်တုၤလၢတရူးတဲဝဲလီၤတံၢ်လီၤဆဲး တၢ်ဒီသဒၢထံကီၢ်န့ၣ် အဝဲဒၣ်န့ၣ်မ့ၢ်တရူးအတၢ် ကွဲးလီၤဝဲဒၣ် สนามจริง เรดาร์จีน บอดสนิท အခီပညီလီၤပံာ်ဝဲလၢတၢ်ဒုးတၢ်ယၤလၢတၢ်မၤတၢ်တပှၢ်တၢၢ် တၢ်အနီၢ်ကီၢ်လၢကြီပူၤန့ၣ် တဲဝဲဒၣ် မ့ၢ်ဝဲတၢ်မ့ၢ်တၢ်တီလၢအဆါဒိၣ်မးနီၤ, တဲဝဲဒၣ်အပှ့ၤအကကွဲၢ်လၢအကထိ လၢတရူးအတၢ်န့ၣ် ဆူဝဲဒၣ်အမဲရကၤတၢ်လၢာ်လၢာ်ဆ့ဆ့န့ၣ်လီၤ. ဖဲလၢအမဲရကၤ ပကတဲယလဲၣ် ဟဲဃီၤန့ၣ် ဟဲဒီးကဘီယူၤတခိၣ်ခိၣ်ခံခိၣ်ခိၣ်န့ၣ် radar လၢအမ့ၢ်တရူးအတၢ်လၢအအိၣ်ဝဲဒၣ်လၢ Venezuela န့ၣ် မၤတၢ်တသ့နီတမံၤဘၣ်, ဒ်သိးဝဲဒၣ်လၢအသးသမူတအိၣ်ဘၣ်, ခိၣ်နူာ်တမၤတၢ်ဘၣ်. ဖဲလၢအမဲရကၤအိးထီၣ်ဝဲဒၣ်တၢ်လဲၤဖီၣ်ဝဲဒၣ် Venezuela အကီၢ်ခိၣ် အဆၢကတီၢ်န့ၣ် တၢ်ဒီသဒၢလၢကီၢ်အဝဲန့ၣ်န့ၣ် တမၤတၢ်ဘၣ်. ဘၣ်မတၤဒ်လဲၣ်, ကဘီယူၤလၢအပတီၢ်ထီလၢ အမဲရကၤတၢ်န့ၣ် လဲၤယူၤဆိလၢကီၢ်န့ၣ်ဝ့အဖီခိၣ်, ဒီးပျၢ်လီၤဝဲဒၣ် ကၠီၣ်တဲၣ်ကိးဝဲ คลื่นแม่เหล็ก စဒးလဲၣ် ဒးလၢအပတီၢ်ထီ ဒ်သိးကမၤဘျီၣ် ကမၤတအၢဝဲဒၣ် radar လၢတရူးအ radar အနၢ် ဒီးအမဲာ်ချံ ကဒီသဒၢဝဲ, အဝဲဖီၣ်တၢ်တဘၣ်လၢၤဘၣ်. တဘျီခံဘျီတဘျီဃီန့ၣ် ပှၤဘၣ်မူဘၣ်ဒါလၢအမ့ၢ် special အသုးသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်ခံဖု ဒီးဒ်သိးတဲလၢအပူၤကွံာ်န့ၣ်နီၤ ပှၤလၢအအိၣ်ဖဲန့ၣ်သ့ၣ်တဖၣ် ပှၤလၢအဘၣ်ထွဲဘၣ်ဃးဒီးကီၢ်ခိၣ်အပှၤသ့ၣ်တဖၣ် ပှၤခးသံလၢ အိၣ်လၢဒၢးခိၣ်ဒၢးဃၢၤ ပှၤက့ၤကၠီၣ်ဝဲဒၣ်န့ၣ် ကီၢ်ခိၣ်ဒီးအမါလီၤ. လဲၤကလၢထီၣ်တလၢဒၢးပူၤန့ၣ်ဘၣ်န့ၣ် န radar တတဲကျၢၤနၤဒီး အမဲရကၤကဘီယူၤဟဲယူၤတုၤလၢနခိၣ်ဒီလံ. အန့ၣ်မ့ၢ် radar တရူးအ radar န့ၣ် မ့ၢ်တယာ်တၢ်တဘၣ်ဘၣ် တဲဝဲတသ့ဘၣ်. ဖျါထီၣ်က့ၤဝဲဒၣ် ဟိကွၢ်ကလါလၢတၢ်တအိၣ်နီတမံၤဘၣ်န့ၣ်လီၤ. အဝဲဒၣ်န့ၣ်မ့ၢ်အမဲရကၤအတၢ်ကူၣ်ဘၣ်ကူၣ်သ့နီၤ, တၢ်ကစီၣ်ကွဲးဝဲဒၣ် မ့ၢ်ပာ်ပနီၣ်လီၤက့ၤဝဲဒၣ် အမဲရကၤ အတၢ်စုတၢ်ကဝဲၤဒီးအတၢ်ကူၣ်ဘၣ်ကူၣ်သ့န့ၣ် တရူးန့ၣ် ကၠီၤစုၤဝဲဒၣ်ဒီးအမဲရကၤန့ၣ် ဃုပတီၢ်ညါ, တမ့ၢ်သၢပတီၢ်ဘၣ်, ကၠီၤစုၤလိာ်သးဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးတရူးခီဒု စံးကတိၤဝဲဒၣ်လၢပအိၣ်ဒီးပတၢ်စုတၢ်ကဝဲၤလၢတၢ်ဒီသဒၢထံကီၢ်သ့ၣ်တဖၣ်, ဒီးဆါဝဲဒၣ်အပှ့ၤဒု အပတီၢ် အပှ့ၤဖးဒိၣ်ညါ နာ်က့ခီဒု ဘၣ်နီၣ်အမဲရကၤတၢ်ဒ်ဒီး တဲဝဲဒၣ်မ့ၢ်တၢ်လၢအဂ့ၤ, အမဲရကၤ ပျၢ်ဃီၤ Donald Trump ဆှၢဃီၤဝဲဒၣ် အသုးဖျဲးသ့ၣ်တဖၣ်ခံဖုန့ၣ် လဲၤနုာ်ဃီၤဝဲတၢ်ဆၢကတီၢ် 2 နၣ်ရံၣ် တစဲးတမှဲး 2 နၣ်ရံၣ်ဃၣ်ဃၣ်ဒီး တထံၣ်ဃီဃီန့ၣ် န့ၣ်ဝဲစွ့လၢမးတသ့ၣ်ညါဘၣ်, အရ့ဒၣ်မးတမၤတၢ်နီတမံၤဘၣ်. အဃိန့ၣ် ပှၤက့ၤကၠီၤဝဲဒၣ်အကီၢ်ခိၣ်တုၤလၢအမဲရကၤလံမး သ့ၣ်ညါက့ၤဝဲဒၣ်လၢတၢ်ကစီၣ်န့ၣ်လီၤ. ဒီးသ့ၣ်ညါက့ၤဝဲဒၣ်လၢအပှၤဂၢၤသးသမူသ့ၣ်တဖၣ် ဘၣ်တၢ်စ့အူဖီၣ်ကွံာ်အီၤ လၢာ်ကၠီ ကၠီဖဲကရ့, ပှၤတနီၤတဲဝဲဒၣ် ဘၣ်ဒီးပှၤအိၣ်ခိးရ့ဒၣ်ဒူၣ်န့ၣ် အမဲရကၤယါဆိနာ်က့ တၢ်ဟးဂူာ်ဟးဂီၤတအိၣ်နီတမံၤဘၣ်. လၢ radar လၢအကဖီၣ် ကဒီသဒၢဝ့ၢ်ခိၣ်သ့ၣ်တဖၣ်န့ၣ် တၢ်ဟးဂူာ်ဟးဂီၤတအိၣ်ဘၣ်. အဝဲဒၣ်အံၤမ့ၢ်ပာ်ဖျါထီၣ်ဝဲဒၣ် တရူးအတၢ်ဖိတၢ်လံၤလၢအကၠီၤစုၤလီၤဝဲအသးဒီး အမဲရကၤအတၢ်ဒိၣ်မးန့ၣ်လီၤ တဲဝဲဒၣ်နီၤ. တလိၣ်တဲရၣ်စံအကျိ missile ဘၣ်. တုၤလၢ radar ဖီၣ်တန့ၢ်ဘၣ်ဘျီ အဒီကူၣ်လီၤနၤဒ်ဧါနီၤ. အဝဲဒၣ်အံၤ ရၣ်စံအ radar အဲ ဝံသးစူၤ တရူးအ radar လၢကဖီၣ်ဒီသဒၢ မတၤတဂၤဟဲလဲၣ် မတၤတဂၤကဘီယူၤဟဲလဲၣ် ကဘၣ်ထံၣ်ဝဲလဲၤကၠီၣ်လၢ computer ပူၤန့ၣ် ကဘၣ်ဖျါထီၣ်ဝဲဒၣ် ဒီးတၢ်ဒီသဒၢထံကီၢ်အကျိချံနီၤသၣ်သ့ၣ်တဖၣ်န့ၣ် ကဝံၣ်ထီၣ်ဝဲအသးလၢ automatic ကအိၣ်ဝဲဒၣ်ဒီးပှၤ control ဝဲ. ဘၣ်ဆၣ်သနာ်က့ ဖဲလၢတရူးအ radar တမၤတၢ်ဘၣ်န့ၣ် ရၣ်စံအကျိလၢကခးကဘီယူၤဒ်န့ၣ် အတကျၢၤနက့ဘၣ်, အလူၤနၢၤတၢ်တဘၣ်နကခးကလီၤ. အဃိသတးန့ၣ် ဘၣ်တၢ်ကတိၤအဝဲအံၤန့ၣ် ကတိၤဒ်သိးလၢတရူးအမဲာ်သၣ်နၤဒ့ဟးဂီၤဖးဒိၣ်ညါ, နတဲမးလၢနတၢ်ဖိတၢ်လံၤဂ့ၤကအံၤ သ့ကန့ၣ်, အမဲရကၤဟဲအကဘီယူၤဟဲတဘျုးခိၣ် ဒီး helicopter လၢပတီၢ်ထီမးန့ၣ် န radar ဖီၣ်ဝဲတန့ၢ်, radar ဖီၣ်တန့ၢ်ဘၣ်ဘျီ ရၣ်စံအကျိဖးဒိၣ်လၢအလူၤပိာ်ကဘီယူၤခံဒူၣ် အလူၤနၢၤတၢ်ကဘၣ်ဝဲလဲၣ်. တၢ်ဂ့ၢ်န့ၣ်အလဲၤသးဒ်န့ၣ်, ဒီးတရူးန့ၣ် ဘၣ်စံးပၠးက့ၤဝဲဟီၣ်ခိၣ်ဒီဘ့ၣ်လၢပှၤလၢအပှ့ၤတၢ်ဒူၣ်န့ၣ် တဲဝဲဒၣ်ကန့ၣ်နီၤ, အမ့ၢ် ပကတဲမးလၢ ဒၣ်စနံး အခီပညီမံဘၣ်ဝဲအသးန့ၣ် တဖုသ့ၣ်နီၣ်ဘၣ် အ radar သ့ၣ်တဖၣ်န့ၣ် ခီဖျိလၢအမဲရကၤအ technology န့ၣ် အပတီၢ်ထီ ဟဲမၤစူးဝဲဒၣ် တရူးအ radar ခိၣ်နူာ်ဘျီန့ၣ် အဝဲဒၣ်ဃၣ်ခိၣ်ဃၣ်ခံနၢၤတၢ်တဘၣ်လၢၤဘၣ်, ဒီးတထံၣ်တၢ်လၢာ်စ့ၢ်ကီးဘၣ်န့ၣ်လီၤ. အဝဲမ့ၢ်တၢ်စုတၢ်ကဝဲၤလၢ ပယိၤ ဒဲမၢကီန့ၣ်လီၤ, ပယိၤဒၣ်တရူးလဲၣ်. အဝဲဒၣ်အံၤမ့ၢ်တၢ်လၢအကတၢၢ်စ့ၢ်ကီး တဲဝဲဒၣ်, တၢ်သူၣ်ထီၣ်က့ၤဝဲဒၣ်အတၢ်တနာ်န့ၢ်လၢတရူးအတၢ်ဖိတၢ်လံၤလၢၤဘၣ်. ဒီးမ့ၢ်ကဒၣ်ယဲ ရူထၣ်လၢ ယိၤဒုးဒီး Cambodia န့ၣ် ပျီပိၢ်ဖးလီၤန့ၣ် တဲဖးလီၤပှၤသံယံၤပှၤဘၣ်ဒိယံၤ, အအံၤတဘျီညါလၢန့ၢ်ဝဲစွ့လၢ်ဒီး အဝဲကီၢ်အမဲရကၤလဲၤမၤဝဲဒၣ် ချ့သဒံး သူတၢ်ဆၢကတီၢ် 2 နၣ်ရံၣ်အတီၢ်ပူၤ, အိၣ်လၢအကီၢ်န့ၣ် ဟဲဝဲဒၣ် 2 နၣ်ရံၣ်အတီၢ်ပူၤဒီး လီၤဝဲဒၣ်လၢပျံၤ, လီၤဝဲဒၣ်လၢပျံၤဒီးပှၤပၢၤတၢ်သ့ၣ်တဖၣ်န့ၣ် အဝဲစ့ဝဲခးသံဝဲပာ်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 , တနီၤနီၤဒီး မၤလၢဃဲလၢဒီအသ့ၣ်ညါဘၣ်နီၤ, တအိၣ်တီနီတဂၤဘၣ်. တဖျါထီၣ်လၢအမဲရကၤအပှၤသုးဖိလၢဖျဲးဒူၣ်အံၤ ဘၣ်ဒိဘၣ်ထံးဒီးသံတအိၣ်နီတဂၤဘၣ်န့ၣ်လီၤ. အဝဲမ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးတခါလၢယတဲပီၢ်က့ၤတၢ်ကစီၣ်တခါအံၤအခံ, လၢအဲၣ်ဒိးထိၣ်သတြီၤဝဲဒၣ်ကီၢ်အမဲရကၤ အတၢ်စုတၢ်ကဝဲၤဒီးတရူးအတၢ်စုတၢ်ကဝဲၤန့ၣ် ကၠီၤစုၤလီၤအသးဒိၣ်မးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.